လၢပကမူဒီးမၤသကိးအတၢ်ဖံးတၢ်မၤအဃိန့ၣ်လီၤ. တဟါညါအံၤ တချုးလၢ ပဟ့ၣ်ခီဟ့ၣ်နီၤကစၢ်အကလုၢ်ကထါဒံးဘၣ်န့ၣ်ဒီး အဆိကတၢၢ် ပအဲၣ်ဒိးဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲးန့ၣ်လီၤ. ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် လၢတၢ်လီၢ်အယံၤ လၢတၢ်လီၢ်လၢ အိၣ်လၢထံဂၤကီၢ်ဂၤသ့ၣ်တဖၣ် တနီၤနီၤကမ့ၢ်ဝဲဒၣ်လၢ မုၢ်နၤအဆၢကတီၢ်, တနီၤကမ့ၢ်လၢဂီၤခီ, တနီၤကမ့ၢ်ဝဲဒၣ်လၢဖးဖီမုၢ်အဆၢကတီၢ်, တနီၤကမ့ၢ်ဝဲဒၣ်လၢမုၢ်ဆါခီမုၢ်ထူၣ်အဆၢကတီၢ်အဃိဒီး ပဆၢဂ့ၤဆၢဝါက့ၤ ယွၤအပှၤဂီၢ်မုၢ်ခဲလၢာ်လီၤ. လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါန့ၢ် ဘၣ်လၢသုထီဘိတဘိယူၢ်ဃီတက့ၢ်. နံၣ်သီလါသီ အတၢ်လၢတၢ်ပှဲၤ, အတၢ်ဆိၣ်ဂ့ၤဆိၣ်ဝါ, အတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်စ့ၢ်ကီးန့ၣ် ကဘၣ်လၢသုဝဲကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တဟါညါအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်မ့ၢ်ကပပုၢ်ဒ့မုၢ် အဝဲဒၣ်ဖးထီၣ်တ့ၢ်ဝဲအသိးန့ၣ်လီၤ. တနံၤညါအံၤ ပတမ့ၢ်ပှၤလၢအလီၢ်လံၤဖီဃးသ့ၣ်တဖၣ်လၢၤဘၣ်. ပမ့ၢ်ပှၤအသီသ့ၣ်တဖၣ် လၢပပာ်တ့ၢ်လံတၢ်အလီၢ်လံၤသ့ၣ်တဖၣ်လၢအပူၤကွံာ်လံ. ပမ့ၢ်ပှၤအသီသ့ၣ်တဖၣ် ဒီးထဲတမံၤလီၤ. ဒ်ပမ့ၢ်ပှၤအသီအသိးန့ၣ် ပတၢ်အိၣ်မူန့ၣ်ကဘၣ်လီၤဂာ်ဒ် ပှၤအသီလၢအမ့ၢ်ဝဲဒၣ်ပခိၣ်သးမိယ့ၣ်ၡူးခရံာ်အတၢ်အိၣ်မူန့ၣ်လီၤ. ပကစၢ်ခရံာ်နီၢ်ကစၢ်ဒၣ်ဝဲ ပှ့ၤက့ၤပှၤ လၢကယဲၢ်မ့ၢ်ပတၢ်လီၢ်လံၤဖီဃး ပတၢ်အၢတၢ်သီသ့ၣ်တဖၣ်, ဒီးအဝဲဒၣ်ဒုးကူထီၣ်သိးထီၣ်က့ၤပဝဲသ့ၣ်တဖၣ်လၢတၢ်အသီလီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် နံၣ်လါသ့ၣ်တဖၣ် အဒိန့ၣ် အပူၤကွံာ်န့ၣ် 2024, 2023, 2022 နံၣ်သ့ၣ်တဖၣ်ဒ်န့ၣ် ဘၣ်သ့ၣ်သ့ၣ်ကလီၢ်လံၤ, ဘၣ်ဆၣ်သနာ်က့ ပဝဲလၢပမ့ၢ်ယွၤအဖိအလံၤသ့ၣ်တဖၣ်န့ၣ် ပတမ့ၢ်ပှၤလီၢ်လံၤသ့ၣ်တဖၣ်ဘၣ်. ပမ့ၢ်ဒၣ်ပှၤလၢအသီတၢ်ထီဘိတဘိယူၢ်ဃီ လၢကစၢ်ယွၤအပူၤန့ၣ်လီၤ. အဃိဒီး တဟါညါအံၤန့ၣ် တၢ်ဂ့ၢ်အခိၣ်တီ လၢယအဲၣ်ဒိးဟ့ၣ်န့ၣ်မ့ၢ်ဝဲဒၣ် latest version, latest version. ပမ့ၢ်တဲလၢတခီပၤအံၤန့ၣ် ကမ့ၢ်ဝဲဒၣ် update, မ့တမ့ၢ်ဘၣ်ဒီးတၢ်အသီ, အဒိန့ၣ် ကွဲးဒီးနၢ်တဖျၢၣ် လၢပပှ့ၤအီၤန့ၣ် ပမ့ၢ်လဲၤတုၤလၢကျးန့ၣ် တၢ်လၢအမ့ၢ်ဝဲဒၣ် model လၢ အဒိန့ၣ် 2023 ဒီး 2025 န့ၣ် ပမ့ၢ်ဘၣ်ပှ့ၤန့ၣ် ပသးလီအါဒၣ်လၢ 2025 အ model လီၤ. 2023 အ model န့ၣ် model out လံ ပတသးလီဘၣ်. ဒ်န့ၣ်အသိးလီၤ. ပှၤမ့ၢ်ဟ့ၣ်ပှၤ အဒိန့ၣ်ပှၤမ့ၢ်ဟ့ၣ်ပှၤ တၢ်တခါခါ အဒိန့ၣ်ပှၤမ့ၢ်ဟ့ၣ်ပှၤလၢ motorcycle ဖိတခိၣ် လၢတခိၣ်န့ၣ်ကမ့ၢ်ဝဲဒၣ် model လၢ 2010 ဒီးတခိၣ်န့ၣ်ကမ့ၢ်ဝဲဒၣ်လၢ 2025 န့ၣ် ယနာ်သပှၢ်လၢပဝဲကိးဂၤဒဲး ပဆၢသးလီဒၣ်လၢ 2025 လီၤ. အန့ၣ်မ့ၢ်ဝဲဒၣ် latest version လီၤ. တနံၤညါအံၤ တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်ဒ်န့ၣ် ပဝဲသ့ၣ်တဖၣ် ပဆၢသးလီဝဲဒၣ်လၢ up to date လၢ version လၢအကတၢၢ်အကတၢၢ်သ့ၣ်တဖၣ်လီၤ. Model လၢအကတၢၢ်အကတၢၢ်လီၤ. ဘၣ်ဆၣ်သနာ်က့ဒီးပဘၣ်ဆိကမိၣ်က့ၤပတၢ်အိၣ်မူ ဒ်ပမ့ၢ်ပှၤအသီသ့ၣ်တဖၣ်အသိးန့ၣ် ပတၢ်အိၣ်မူသ့ၣ်တဖၣ်စ့ၢ်ကီး မ့ၢ်တၢ်အိၣ်မူလၢအသီကစီဒီ လၢကစၢ်ယွၤအမဲာ်ညါန့ၣ်ဧါ. ယအဲၣ်ဒိးတဲလၢပတၢ်အိၣ်မူန့ၣ် မ့ၢ်ကစီဒီတၢ်အိၣ်မူလၢအမ့ၢ်ဝဲဒၣ် latest version တၢ်အိၣ်မူလၢအသီကတၢၢ် လၢကစၢ်ယွၤအမဲာ်ညါန့ၣ်ဧါ. မ့ၢ်တၢ်လၢပဘၣ်ဆိကမိၣ်စ့ၢ်ကီးန့ၣ်လီၤ. ဒီး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူဒီး တၢ်လၢ latest version န့ၣ် တမ့ၢ်တၢ်လၢအကီဘၣ်. ပမၤသီအီၤ ညီညီဖိသ့ဝဲဒၣ်န့ၣ်လီၤ. အဃိဒီးပကမၤလိသကိးတၢ်ဂ့ၢ်ဖိခံမံၤ တထီဘၣ်, ပကမၤတၢ်ဖုၣ်ဖုၣ်ဖိ, တၢ်ဂ့ၢ်ဖိခံမံၤ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ up to date, ပကမ့ၢ်ပှၤသ့ၣ်တဖၣ်လၢ latest version, ပကမ့ၢ်ပှၤသ့ၣ်တဖၣ်လၢထီဘိတဘိယူၢ်ဃီ မ့ၢ်ဝဲဒၣ် model လၢအသီသ့ၣ်တဖၣ်အဂီၢ်န့ၣ် တၢ်ဂ့ၢ်တၢတဘီန့ၣ် နကဘၣ်မ့ၢ်ပှၤတဂၤလၢ အလဲၤတၢ်ဒီးကစၢ်ယွၤ, နကဘၣ်မ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤ, ဘုရားနဲ့အတူ အမြဲတမ်းသွားတဲ့သူက ဘယ်တော့မှ ဒိတ်မအောင့်ဘူး. ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သး သူၣ်ဘီၣ်သးစၢ်သ့ၣ်တဖၣ်လၢအလဲၤတၢ်ဒီးကစၢ်ယွၤလၢအတၢ်အိၣ်မူပူၤထီဘိတဘိယူၢ်ဃီန့ၣ်, အဝဲမ့ၢ်ပှၤသ့ၣ်တဖၣ်လၢ up to date ထီဘိတဘိယူၢ်ဃီန့ၣ်လီၤ. တစဲးခံဘၣ်, တအိၣ်တ့ၢ်လၢတၢ်လီၢ်ခံနီတဘျီဘၣ်. မ့ၢ်အဂ့ၢ်ဒ်လဲၣ်, မ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးကစၢ်ယွၤအဃိန့ၣ်လီၤ. ပမ့ၢ်ကွၢ်က့ၤ ကီၢ်အမဲရကၤ ကိတိာ်ခိၣ်ကျၢၢ်လၢမၤတ့ၢ်တၢ် လၢအမ့ၢ်ဝဲဒၣ် Abraham Lincoln အဝဲဒၣ်အတၢ်အိၣ်မူန့ၣ် မ့ၢ်ဒၣ်ပှၤယိယိဖိတဂၤလီၤ. တၢ်မနုၤမးတအိၣ်ဒီးအီၤဘၣ်. တမ့ၢ်ပှၤတဂၤလၢအထူးအတီၤအကဲဒိၣ်ဘၣ်. ဘၣ်ဆၣ်သနာ်က့ဒီး ဒ်သိးဒီးကမ့ၢ်ပှၤတဂၤလၢအကဲဒိၣ်, ကမ့ၢ်ပှၤတဂၤလၢအဖျိစိ, ကမ့ၢ်ပှၤတဂၤလၢကူၣ်ဘၣ်ကူၣ်သ့အဂီၢ်န့ၣ်, ပထံၣ်ဘၣ်လၢမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤလီၤ. အဆံးဆံးခါ လၢအမၤလိမၤဒိးတၢ်အခါန့ၣ် ကဖးလံာ်အဂီၢ်န့ၣ် လၢအဟံၣ်မ့ၣ်အူတအိၣ်ဘၣ်. ကဘၣ်ပာ်ဖှိၣ်ဝဲဒၣ် သ့ၣ်မနုၤအကူၣ်လံာ်ကူၣ်လးသ့ၣ်တဖၣ်, ဒီးကဘၣ်ဒွဲၣ်ဝဲ, ကဘၣ်မၤလိတၢ်, ကဘၣ်ဖးလံာ်, ဒီးအတၢ်ဒိၣ်ထီၣ်တဆီဘၣ်တဆီ, ဒီးပမ့ၢ်ကွၢ်က့ၤကဒီးလၢအမၤလိမၤဒိးတၢ်အဆၢကတီၢ်န့ၣ်ဒီး ဘၣ်ဂုာ်ကျဲးစၢးဝဲ, ဒီးဖဲလၢအဝဲမၤလိမၤဒိးတၢ်ဝံၤဒီး ကခါထီၣ်အခီၣ်ကါအသီတခါ လၢဘၣ်ဃးဒီးတၢ်ဃုထၢ, တၢ်ကနုာ်လီၤခီၣ်ဃုထၢသးဒ်အမ့ၢ်ခိၣ်နၢ်တဂၤအသိးန့ၣ်, အဝဲဒၣ်ဘၣ်ဟ့ၣ်တၢ်အရှု, အဝဲဒၣ်ဘၣ်ရှုဝဲဒၣ်တဘျီဘၣ်တဘျီ တဘျီဘၣ်တဘျီန့ၣ်လီၤ. ဘၣ်ဆၣ်သနာ်က့ ပှၤတဂၤအံၤန့ၣ် မ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤလီၤ. အဝဲတသးပ့ၤနီၣ်ကစၢ်ယွၤဘၣ်အဃိဒီး ပမ့ၢ်ကွၢ်က့ၤအတၢ်အိၣ်မူလၢခံကတၢၢ်န့ၣ် ပထံၣ်ဘၣ် လၢမ့ၢ်ပှၤတဂၤလၢအမၤနၢၤတၢ် ဒီးကဲထီၣ်စ့ၢ်ကီး ပှၤတဂၤလၢအမ့ၢ်ဟုသၣ်ဖျါ အတၢ်အိၣ်မူမ့ၢ်သံဒၣ်လဲာ်ကသံဝဲဒၣ် ဘၣ်ဆၣ်သနာ်က့ အဝဲဒၣ်အတၢ်ဖံးတၢ်မၤ အသးသမူ ပကတဲလၢအသဝံသဝါသ့ၣ်တဖၣ် မ့ၢ်တၢ်လၢအနၢမူနၢဆှီဝဲဒၣ်ထီဘိတဘိယူၢ်ဃီန့ၣ်လီၤ. အဃိဒီး တနံၤညါအံၤ တၢ်တာ်တၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် လၢအမ့ၢ်တၢ်သံကွၢ်ဖိတခါ ပအဲၣ်ဒိးကဲဝဲဒၣ်ပှၤသ့ၣ်တဖၣ်လၢ up to date ထီဘိတဘိယူၢ်ဃီဧါ. ပမ့ၢ်အဲၣ်ဒိးကဲထီၣ်ပှၤသ့ၣ်တဖၣ်လၢ up to date ထီဘိတဘိယူၢ်ဃီန့ၣ် တလိၣ်တၢ်အါဘၣ်. ထဲတမံၤလီၤ. လဲၤတၢ်ဒီးကစၢ်ယွၤ ထီဘိတဘိယူၢ်ဃီလၢနတၢ်အိၣ်မူအပူၤန့ၣ်တက့ၢ်. အနကမ့ၢ်ပှၤတဂၤလၢ up to date န့ၣ်လီၤ. 5 မိၤၡ့ အဆၢဒိၣ် 5 အဆၢဖိ 33 န့ၣ် ကစၢ်အကလုၢ်ကထါ တဲဝဲဒၣ်ဒ်လဲၣ်. 5 မိၤၡ့ အဆၢဒိၣ် 5 အဆၢဖိ 33 န့ၣ် တဲဝဲဒၣ်, သုဘၣ်လဲၤပိာ်ကယဲၢ်အကျဲလၢယွၤသုကစၢ်မၤလိာ်သုခဲလၢာ်, ဒ်သိးသုကမူ, ဒီးတၢ်ကဂ့ၤထီၣ်လၢသုဂီၢ်, ဒီးသုကထုးထီထီၣ်သုမုၢ်နံၤတဖၣ်လၢကီၢ်ပူၤ, လၢသုကမၤန့ၢ်အီၤလီၤ. အအံၤမ့ၢ်ဝဲဒၣ်စီၤမိၤၡ့ ဖဲလၢအဝဲဒၣ်ကိးဖှိၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်ဒီး အဝဲဒၣ်ဟ့ၣ်ဂံၢ်ဟ့ၣ်ဘါဒီးသိၣ်လိသီလိဝဲဒၣ်, ဒီးတဲဝဲဒၣ်တၢ်ကလုၢ်တထံၣ်အံၤန့ၣ်လီၤ. တဲဒၣ်သုဘၣ်လဲၤပိာ်ကယဲၢ်ကစၢ်ယွၤအကျဲ, သုဘၣ်ဒိကနၣ်အကလုၢ်, ဒ်သိးဒီးသုကမူ, ဒီးသုကဂ့ၤထီၣ်, ဒီးသုမုၢ်နံၤတဖၣ်ကထီထီၣ်လၢကီၢ်ပူၤ, လၢသုကမၤန့ၢ်အီၤလီၤ. တနံၤညါအံၤ ပထံၣ်ဘၣ်တၢ်လၢ up to date န့ၣ် တမ့ၢ်လၢပၢၢ်ထီၣ်လၢအခဲအံၤဘၣ်. လၢအပူၤကွံာ်လံၤလံၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤကိးဂၤန့ၣ် up to date အိၣ်လံ. တနံၤညါအံၤ ပှၤကူပှၤကညီသ့ၣ်တဖၣ် ဃုဝဲဒၣ်တၢ်လဲၤထီၣ်လဲၤထီ, အဒိန့ၣ် လၢအပူၤကွံာ်ပမ့ၢ်အိၣ်ဘၣ်လၢ ဒဲန့ၣ် စိၤ တၢ်အိၣ်အသးအဖီခိၣ်န့ၣ် ပအဲၣ်ဒိးအိၣ်လၢတၢး, ဒီးအပူၤကွံာ်ပမ့ၢ်ဒိးလ့ၣ်ယီၤန့ၣ် စိၤတၢ်အိၣ်သးန့ၣ် ပအဲၣ်ဒိးဒိးဝဲဒၣ် ဆိုင်ကယ် ဒီးသိလ့ၣ်သ့ၣ်တဖၣ်, ဒ်န့ၣ်အသိး တၢ်လဲၤထီၣ်လဲၤထီသ့ၣ်တဖၣ်အဖီခိၣ်န့ၣ် ပဝဲသ့ၣ်တဖၣ်ပလုၢ်အီၤလီၤ. ဘၣ်ဆၣ်သနာ်က့ဒီး လၢသူၣ်လၢသးလၢသူၣ်ဂ့ၢ်သးကျိၤသ့ၣ်တဖၣ်န့ၣ် လီၤလီၤဆီဆီပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ up to date ထီဘိတဘိယူၢ်ဃီန့ၣ်လီၤ. ဒ်သိးဒီးသုကမူ, ဒီးတၢ်ကဂ့ၤထီၣ်လၢသုဂီၢ်, တမ့ၢ်တၢ်ကဟးဂီၤလၢသုဂီၢ်ဘၣ်နီၤ, တၢ်ကဂ့ၤထီၣ်လၢသုဂီၢ်, ဒီးသုကထုးထီထီၣ်သုမုၢ်နံၤတဖၣ်လၢကီၢ်ပူၤ, လၢသုကမၤန့ၢ်အီၤလီၤ. အဃိဒီး တနံၤညါအံၤ တၢ်ဂ့ၢ်တၢတဘီ လၢအသိၣ်လိပှၤန့ၣ် ပမ့ၢ်အဲၣ်ဒိးကဲထီၣ် သူၣ်ဘီၣ်သးစၢ်သ့ၣ်တဖၣ်လၢ up to date ထီဘိတဘိယူၢ်ဃီန့ၣ် တလိၣ်တၢ်နီတမံၤဘၣ်, ထဲတမံၤလီၤ. လဲၤတၢ်ဒီးကစၢ်ယွၤ လၢနတၢ်အိၣ်မူပူၤထီဘိတဘိယူၢ်ဃီန့ၣ်တက့ၢ်. ဒီးတၢ်ခံမံၤတမံၤဒီးအကတၢၢ်တမံၤလီၤ. တၢ်ခံမံၤတမံၤဒီးအကတၢၢ်တမံၤလီၤ. နမ့ၢ်အဲၣ်ဒိး လၢနတၢ်အိၣ်မူ up to date, နတၢ်အိၣ်မူန့ၣ်သီတၢ်ထီဘိတဘိယူၢ်ဃီန့ၣ် သ့ၣ်ညါကစၢ်ယွၤလီၤတံၢ်လီၤဆဲး လၢနတၢ်အိၣ်မူအပူၤန့ၣ်တက့ၢ်. သ့ၣ်ညါကစၢ်ယွၤလီၤတံၢ်လီၤဆဲး လၢနတၢ်အိၣ်မူအပူၤန့ၣ်တက့ၢ်. ကတိၤဒိ ဆၢဒိၣ် 3 အဆၢဖိ 6 န့ၣ် သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. တၢ်သ့ၣ်ညါကစၢ်ယွၤ မ့ၢ်တၢ်လၢအရ့ဒိၣ်လီၤ. တုၤမ့ၢ်ပသ့ၣ်ညါကစၢ်ယွၤန့ၣ် ကစၢ်ယွၤစ့ၢ်ကီးသ့ၣ်ညါပှၤ ပကျဲလၢအမ့ၢ်ကျဲလၢအဒၢက့ၣ်ဒၢကူသ့ၣ်တဖၣ်အံၤန့ၣ် ကစၢ်ယွၤကမၤလိာ်ထီၣ်န့ၢ်ပှၤသပှၢ်ကတၢၢ်န့ၣ်လီၤ. တနံၤညါအံၤ တၢ်တအိၣ်ဒီးပှၤတၢ်နီတမံၤဘၣ်. ဘၣ်ဆၣ်သနာ်က့လၢတၢ်တအိၣ်ဒီးပှၤအကျါန့ၣ် တၢ်လၢအတအိၣ်လၢအမ့ၢ်ဝဲဒၣ် တၢ်တသ့ၣ်ညါကစၢ်ယွၤအံၤန့ၣ် မ်အသုတအိၣ်ဒီးပှၤတဂ့ၤ. ပယီၤတဲဝဲဒၣ် မရှိတာထက် မသိတာခက်. တၢ်တအိၣ်ဒုးမ့ၢ်ကစီဒီး ဘၣ်ဆၣ်သနာ်က့ ပတသ့ၣ်ညါန့ၣ် ကီဒိၣ်န့ၢ်ဒံးတၢ်တအိၣ်ဒံး. အဃိသတးဒီး တနံၤညါအံၤ တၢ်တအိၣ်ဒီးပှၤဘၣ်, မ့ၢ်တၢ်တအိၣ်ဒီးပှၤဘၣ်. ဒ်ပစံးတၢ်အသိးန့ၣ် တနံၤညါအံၤ တၢ်တအိၣ်ဒီးပှၤ တၢ်ခွဲးတၢ်ယာ်သ့ၣ်တဖၣ် တအိၣ်ဒီးပှၤလၢပကမၤလိမၤဒိးတၢ်ဘၣ်. တၢ်ခွဲးတၢ်ယာ်တအိၣ်ဒီးပှၤ လၢပကခါပခီၣ်ဆူထံဂၤကီၢ်ဂၤ လၢပကလဲၤဖံးလဲၤမၤတၢ်ဘၣ်. တၢ်ခွဲးတၢ်ယာ်တအိၣ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပကအိၣ်မူ လၢတၢ်သဘျ့ လၢတၢ်မၤန့ၢ်တၢ်အခွဲးလၢလၢပှဲၤပှဲၤ လၢပဟံၣ်ပူၤဃီပူၤဘၣ်. မ့ၢ်ဂ့ၢ်ဒ်လဲၣ်, တၢ်ဟးဖီၣ်ပှၤ တၢ်ဟးကၠီၤပှၤ တၢ်သ့ၣ်တဖၣ်အံၤန့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ တၢ်မ့ၢ်တအိၣ်ဒီးပှၤခဲလၢာ်ခဲဆ့ ဘၣ်ဆၣ်သနာ်က့ဒီး တနံၤညါအံၤ မ်တၢ်သ့ၣ်ညါကစၢ်ယွၤအံၤန့ၣ် ကအိၣ်ဒီးပဝဲသ့ၣ်တဖၣ်ထီဘိတဘိယူၢ်ဃီ လၢပတၢ်အိၣ်မူအပူၤန့ၣ်တက့ၢ်. အအံၤမ့ၢ်တၢ်လၢအရ့ဒိၣ်ကတၢၢ်လၢပဂီၢ်န့ၣ်လီၤ. ပယီၤတဲဝဲဒၣ် ရှိတဲ့အရာလေးနဲ့ အကောင်းဆုံးကြိုးစားပါ။ အောင်မြင်ခြင်းက သင့်လက်ထဲမှာ ဘုရားပေးမှာ။ တၢ်မ့ၢ်တအိၣ်ဒီးနၤနီတမံၤဘၣ်ဆၣ်သနာ်က့န့ၣ် တၢ်လၢအအိၣ်ဒီးနၤလၢကစၢ်ယွၤဟ့ၣ်ဃာ်နၤတၢ်လၢ်ဖိသ့ၣ်တဖၣ်န့ၣ် မူမၤဂ့ၤကတၢၢ်, ကစၢ်ယွၤကဟ့ၣ်နၤတၢ်မၤနၢၤသပှၢ်ကတၢၢ်န့ၣ်လီၤ. လံာ်မၤတၢ်အဆၢဒိၣ် 3 အဆၢဖိ 1 ဖဲန့ၣ်န့ၣ် မ့ၢ်ကွၢ်န့ၣ် ပကထံၣ်ဘၣ် စီၤပ့းတရူးဒီးစီၤယိၤဟၣ်ခံဂၤ အဝဲသ့ၣ်တဖၣ်အတၢ်ကတိၤလၢပဖးဘၣ်အီၤဒီးပမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မး, တဲဝဲဒၣ်ဖဲန့ၣ် ပမ့ၢ်ကွၢ်န့ၣ် ပှၤဟဲစိာ်ဝဲဒၣ် ပှၤတဂၤလၢအမ့ၢ်အခီၣ်ဟးဂီၤလၢအမိၢ်ဟၢဖၢပူၤလံၤလံၤ, ပှၤဟဲစိာ်အီၤဒီး ဖဲန့ၣ်န့ၣ် ပှၤတဂၤအံၤန့ၣ် ဒ်သိးအကဃ့တၢ်သးကညီၤလၢ ပှၤလၢအဟဲဒီး ဘူၣ်တၢ်ဘါတၢ်သ့ၣ်တဖၣ်အအိၣ်န့ၣ်လီၤ. ဒီးလၢတၢ်လုၢ်ဟံၣ်အပူၤန့ၣ် မတၤအိၣ်လဲၣ်န့ၣ် ဖဲန့ၣ်န့ၣ် စီၤပ့းတရူးဒီးစီၤယိၤဟၣ်သ့ၣ်တဖၣ်အိၣ်. တၢ်ဆၢကတီၢ်န့ၣ် လံာ်စီဆှံပာ်ဖျါဝဲဒၣ်လၢ 9 နၣ်ရံၣ် ဖဲန့ၣ်န့ၣ်ဘၣ်လၢပှၤဟဲစိာ်အီၤဒီး ဒ်သိးဒီးကဃ့တၢ်လီၤ. အဝဲအတၢ်မုၢ်လၢ်ကွၢ်စိန့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ကျိၣ်စ့ တၢ်ထူးတၢ်တီၤ, မ့တမ့ၢ်တၢ်တမံၤမံၤ လၢပှၤကဟ့ၣ်အီၤ, ပှၤဂီၢ်မုၢ်သ့ၣ်တဖၣ်ကဟ့ၣ်အီၤလီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ဖဲလၢအဝဲဒၣ်ဃ့တၢ်အဆၢကတီၢ်န့ၣ် လၢအဆၢဖိ 6 န့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်, ဒီးစီၤပ့းတရူးစံးဘၣ်အီၤ, ကျိၣ်စ့ဧိၤ, ဒီးထူဧိၤလွဲဧိၤတအိၣ်ဘၣ်ဒီးယၤဘၣ်. မ့မ့ၢ်တၢ်လၢအအိၣ်ဒီးယၤန့ၣ် ယဟ့ၣ်နၤလီၤ. လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. တၢ်လၢအအိၣ်ဒီးအစီၤပ့းတရူး မ့ၢ်ဝဲဒၣ် ကစၢ်ယွၤလီၤ. ပှၤတဂၤအံၤမ့ၢ်သးလီဝဲဒၣ်တၢ်ထူးတၢ်တီၤ, ထူဧိၤလွဲဧိၤ, ကျိၣ်ဧိၤစ့ဧိၤ ဘၣ်ဆၣ်သနာ်က့ဒီး စီၤပ့းတရူးဟ့ၣ်အီၤတန့ၢ်ဘၣ်. တၢ်မၤတအိၣ်န့ၣ်, ဘၣ်ဆၣ်သနာ်က့ တၢ်လၢအအိၣ်ဒီးစီၤပ့းတရူးမ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ပှၤနစၤရ့းဖိယ့ၣ်ၡူးခရံာ်အမံၤ လၢအဝဲဒၣ်သူဝဲဒီးဟ့ၣ်ဝဲဒၣ် ပှၤလၢမ့ၢ်အခီၣ်ဟးဂီၤလၢမိၢ်အဒၢလီၢ်ပူၤလံၤလံၤတဂၤ, ဒီးပမ့ၢ်ကွၢ်က့ၤန့ၣ်ဒီး တဲဝဲဒၣ်, ဒီးဟံးဃာ်အစုထွဲဒီးဝံၤဆၢထၢၣ်အီၤလီၤ. ဒီးအခီၣ်လာ်, ဒီးအခီၣ်ဒ့အဂံၢ်အဘါဆူၣ်ထီၣ်က့ၤတကီၢ်ခါလီၤ. ဒီးစံၣ်ထီၣ်, ဒီးဆၢထၢၣ်, ဒီးဟးဝဲ, ဒီးလဲၤနုာ်ဒီးအီၤဆူတၢ်လုၢ်ဟံၣ်အပူၤအဖၢမုၢ်ဒီး ဟးဝဲ, ဒီးစံၣ်ထီၣ်, ဒီးသးဝံၣ်ထီၣ်ယွၤလီၤ. တနံၤညါအံၤ တၢ်မ့ၢ်တအိၣ်ဒီးပှၤတၢ်နီတမံၤဘၣ်ဆၣ်သနာ်က့ဒီး, တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ကစၢ်ယွၤဟ့ၣ်ဃာ်ပဝဲသ့ၣ်တဖၣ်တဂၤဘၣ်တဂၤစုာ်စုာ်လီၤ. လိၣ်ဒၣ်လၢပကဟ့ၣ်ခီဟ့ၣ်နီၤ, ပကဆိးကါသူအီၤ လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်လီၤ. ဖဲလၢစီၤပ့းတရူးအဝဲဒၣ်ဟ့ၣ်ဝဲဒၣ် ပှၤခီၣ်ဟးဂီၤတဂၤအံၤလၢတၢ်ဟ့ၣ်ဖိတမံၤအံၤန့ၣ်ဒီး ထံၣ်ဘၣ်လၢ ကစၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ်ဒိၣ်နီၢ်မး, ဒီးပှၤတဂၤအံၤန့ၣ် ဟးထီၣ်, စံၣ်ထီၣ်, ဒီးသးဝံၣ်ထီၣ်ကစၢ်ယွၤလီၤ. ကစၢ်ခရံာ်စ့ၢ်ကီး သိၣ်လိပဝဲသ့ၣ်တဖၣ်, သိၣ်လိဝဲဒၣ်အပျဲၢ်အဘီၣ်တဲဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အလီၤဂာ်ဒ်သိးဒီးတၢ်ကပီၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ အလီၤဂာ်ဒ်သိးဒီးအံသၣ်, ပကဘၣ်မ့ၢ်အံသၣ်, ပကဘၣ်မ့ၢ်တၢ်ကပီၤ, ပတၢ်ကပီၤန့ၣ်ကဘၣ်ကပီၤထီၣ်, ပကဘၣ်ဟီဒ်အံသၣ်, တဖီၣ်ဖိနာ်က့ ဟီလီၤ. မ့ၢ်အိၣ်ခံဖီၣ်သၢဖီၣ်နာ်က့ ဟီလီၤ. မ့ၢ်အိၣ်တတၢၢ်နာ်က့ ဟီလီၤ. ပတၢ်ဟီအံၤန့ၣ် လိၣ်ဒၣ်လၢပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤဆူပှၤလၢအဘၣ်ထွဲဒီးပဝဲသ့ၣ်တဖၣ်အအိၣ်န့ၣ်လီၤ. တုၤမ့ၢ်နသ့ၣ်ညါကစၢ်ယွၤန့ၣ် နတၢ်အိၣ်မူန့ၣ် auto up to date, auto up to date လီၤ. တလိၣ်န update အီၤဘၣ်, auto up to date ဝံသးလီၤ. အဒိန့ၣ် ပကွၢ်က့ၤ စီၤစီလူး တဘျီအခါမ့ၢ်ပှၤတဂၤလၢအဆူၣ်အကိၤ မ့ၢ်ပှၤတဂၤလၢအမၤသံတၢ်, ဘၣ်ဆၣ်သနာ်က့ ဖဲလၢအဝဲဒၣ်မၤန့ၢ်ကစၢ်ယွၤဝံၤအလီၢ်ခံန့ၣ် မ့ၢ်ပှၤတဂၤလၢ ကဲထီၣ်က့ၤဝဲဒၣ် စီၤပီလူး, ဒီးမၤတၢ်သးခုကစီၣ်, ဒီးအဂ့ၢ်အကျိၤ, အတၢ်ဖံးတၢ်မၤ ဒီးအတၢ်အုၣ်သးသ့ၣ်တဖၣ်န့ၣ် တုၤလၢမုၢ်မဆါတနံၤ ဘၣ်တၢ်ဟ့ၣ်ခီဟ့ၣ်နီၤစံးကတိၤရၤလီၤ. ဒီးပနၢ်ဟူဘၣ်အဂ့ၢ်တဘျီဘၣ်တဘျီလၢပသရၣ်သရၣ်မုၣ်တဂၤဘၣ်တဂၤန့ၣ် ပမၤန့ၢ်သးအတၢ်ဂံၢ်တၢ်ဘါလီၤ. ဒ်န့ၣ်အသိး ပှၤအိၣ်ဒံးဝဲအါမးဒံး, ပှၤအိၣ်ဒံးဝဲအါမးဒံး, စီၤယိၤနါ မ့မ့ၢ်ဒၣ်လဲာ်ဝံတဂၤဘၣ်ဆၣ်သနာ်က့ဒီး ခီဖျိလၢအဝဲဒၣ် တဒိကနၣ်ဝဲဒၣ်ကစၢ်အကလုၢ်ဘၣ်ဒီး တလဲၤ ဟ့ၣ်ခီဟ့ၣ်နီၤတၢ်ကစီၣ်ဆူပှၤနံၤနဝ့ဖိသ့ၣ်တဖၣ်အအိၣ်ဘၣ်အခါန့ၣ်, ညၣ်ဖးဒိၣ် ယူၢ်လီၤ. ဒီးပမ့ၢ်ကွၢ်န့ၣ် တၢ်တခါန့ၣ်န့ၣ် ကလီၤဂာ်ဒ်သိးဒီး ပမ့ၢ်တဲလၢ ခ့ခါဆၢကတီၢ်အံၤန့ၣ် ကလီၤဂာ်ဒ်သိးပှၤ တိုက်ပိတ် နၤ, နလီၤဘၣ်လၢဃိာ်ဒီးပှၤ တိုက်ပိတ် နၤ, နတထံၣ်မ့ၣ်အူဖးဆါတၢ်နီတမံၤ တၢ်ခံးသူဒီးအကိးညါန့ၣ် ကအိၣ်ဒီးတၢ်လၢအတဂ့ၤတဝါသ့ၣ်တဖၣ်, ဘၣ်ဆၣ်သနာ်က့ဒီး တုၤမ့ၢ် စီၤယိၤနါ အဝဲဒၣ်ကိးထီၣ်ကစၢ်ယွၤ, ဒီးမ့ၢ်ပှၤတဂၤလၢမၤန့ၢ်ကစၢ်ယွၤ, မ့ၢ်ပှၤတဂၤလၢသ့ၣ်ညါကစၢ်ယွၤလီၤတံၢ်လီၤဆဲးအဃိန့ၣ်ဒီး, ကစၢ်ယွၤဒုးထူၣ်ဖျဲးထီၣ်က့ၤအီၤလၢညၣ်အဟၢဖၢပူၤန့ၣ်လီၤ. အိၣ်အါမးဒံး, ပမ့ၢ်တဲဒီးလၢာ်တန့ၢ်ကတၢၢ်တသ့ဘၣ်. စီၤမိၤၡ့ မ့ၢ်ပှၤတဂၤလၢအ complain ထီၣ်ဝဲဒၣ်ကစၢ်ယွၤ, ယတမ့ၢ်ပှၤတဂၤလၢအကတိၤတၢ်သ့ဘၣ်, ယတမ့ၢ်ပှၤတဂၤလၢဘၣ်မနုၤမနုၤဘၣ်ဆၣ်သနာ်က့ဒီး, စီၤမိၤၡ့မ့တမ့ၢ်ပှၤတဂၤလၢအကတိၤတၢ်သ့ ကတိၤတၢ်ဘျ့ ကတိၤတၢ်ချ့ဘၣ်ဆၣ်သနာ်က့ဒီး, ပထံၣ်ဘၣ်လၢအဝဲဒၣ်အတၢ်တီခိၣ်ရိၣ်မဲ လၢပှၤအံၣ်စရ့လးဖိသ့ၣ်တဖၣ်အဖီခိၣ်န့ၣ် ကဲထီၣ်က့ၤဝဲဒၣ် role model, ကဲထီၣ်က့ၤဝဲဒၣ် role model. ပမ့ၢ်မၤလိဘၣ် leadership အဂ့ၢ်န့ၣ် စီၤမိၤၡ့အဂ့ၢ်အကျိၤန့ၣ် နလဲၤကပာ်အီၤတသ့ဘၣ်. ကဲထီၣ်က့ၤဝဲဒၣ် တၢ်လၢပမၤလိန့ၢ်ဘၣ်တၢ်ဖးဒိၣ်တမံၤ လၢပှၤသ့ၣ်တဖၣ်အံၤအအိၣ်န့ၣ်လီၤ. ပမ့ၢ်တဲလၢတၢ်ကတိၤအလၢာ်န့ၣ် တၢ်ဘျၣ်လၢအအိၣ်လၢသ့ၣ်ဖျၢၣ်ထူၣ်စုညါအလိၤဒၣ်လဲာ်န့ၣ် ခီဖျိလၢအဝဲဒၣ်သ့ၣ်ညါဝဲဒၣ် ကစၢ်ယွၤအဃိန့ၣ် ထူၣ်ဖျဲးထီၣ်က့ၤလၢ တၢ်စၢဃာ်မ့ၢ်နီၤ, ပမ့ၢ်တဲလၢတၢ်စၢဃာ်, ဒီးကစၢ်ဒၣ်လဲာ်တဲအီၤနီၤ, ခါမဆါအံၤနကအိၣ်ဒီးယၤလၢပၤရၤဒံစူၤ, ထူၣ်ဖျဲးအလၢအပှဲၤလီၤ. ပမ့ၢ်တဲလၢပယီၤကျိာ်န့ၣ် ထူၣ်ဖျဲးကွင်းလုံးကျွတ် လီၤ. အတၢ်အိၣ်မူန့ၣ် မ့ၢ်အိၣ်ဒၣ်လၢတၢ်ဘျၣ်လၢသ့ၣ်ဖျၢၣ်ထူၣ်စုညါအလိၤဘၣ်ဆၣ် ဖဲလၢအဝဲဒၣ်သ့ၣ်ညါကစၢ်ယွၤလီၤတံၢ်လီၤဆဲးအခါန့ၣ် အတၢ်အိၣ်မူန့ၣ် ဆီတလဲသး ကဲထီၣ်က့ၤ update, တအိၣ်လၢၤလၢတၢ်စၢဃာ်သ့ၣ်တဖၣ်အပူၤလၢၤဘၣ်. အဝဲဒၣ်အတၢ်အိၣ်မူန့ၣ် update ဆူ ပှၤလၢအထူၣ်ဖျဲး ပှၤလၢအိၣ်ဘၣ်လၢပၤရၤဒံစူၤ ဒီးပကစၢ်ခရံာ် မ့ၢ်တၢ်လၢအမုာ်ဒိၣ်မးန့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်လၢအမ့ၢ်ဝဲဒၣ် နမ့ၢ်အဲၣ်ဒိး ကဲပှၤတဂၤလၢ up to date, မ့တမ့ၢ်ဒီး နမ့ၢ်အဲၣ်ဒိးဆၢကဲပှၤတဂၤလၢအမ့ၢ်ဝဲဒၣ် latest version ထီဘိတဘိယူၢ်ဃီန့ၣ် တၢ်ဂ့ၢ်ခံမံၤတမံၤလၢအသိၣ်လိပှၤန့ၣ် သ့ၣ်ညါ ကစၢ်ယွၤလီၤတံၢ်လီၤဆဲးလၢနတၢ်အိၣ်မူအပူၤန့ၣ်တက့ၢ်. ကလီၤဝါအတၢ်ကတိၤတဲဝဲဒၣ် The more we know God, the more we will trust Him. The more we trust God, the more we will obey Him. The more we obey Him, the more we will experience Him. The more we experience God, the more we will love Him. The more we love God, the more we want to know Him. နသ့ၣ်ညါကစၢ်ယွၤအါလံၤလံၤ, နအဲၣ်ဒိးနာ်အီၤအါလံၤလံၤလီၤ. နနာ်ကစၢ်ယွၤအါလံၤလံၤန့ၣ် နအဲၣ်ဒိးဒိကနၣ်အကလုၢ်ကထါအါလံၤလံၤလီၤ. ဒ်န့ၣ်အသိး နဒိကနၣ်အဝဲအကလုၢ်အါလံၤလံၤန့ၣ် နအဲၣ်ဒိးဆၢထံၣ်ဘၣ်အတၢ်မၤတၢ်လီၤလး, နအဲၣ်ဒိးဆၢအိၣ်ဘူးဒီးအီၤ, နအဲၣ်ဒိးဆၢထံၣ်ဘၣ် ကမၤတၢ်ဒ်လဲၣ်ဒ်လဲၣ်သ့ၣ်တဖၣ်လၢနတၢ်အိၣ်မူအပူၤလံၤလံၤန့ၣ်လီၤ. ဒ်န့ၣ်အသိး နအဲၣ်ဒိးဆၢထံၣ်ကစၢ်ယွၤလၢနတၢ်အိၣ်မူပူၤအါလံၤလံၤန့ၣ် မ့ၢ်တၢ်တခါလၢအပာ်ဖျါထီၣ်ဝဲဒၣ်နအဲၣ်ကစၢ်ယွၤအါထီၣ်အါထီၣ်ကွ့ၢ်ကွ့ၢ်န့ၣ်လီၤ. ဒီးလၢအကတၢၢ်တဘီန့ၣ်တဲဝဲဒၣ် နအဲၣ်ကစၢ်ယွၤ အါထီၣ်အါထီၣ်ကွ့ၢ်ကွ့ၢ်န့ၣ် နအဲၣ်ဒိးဆၢသ့ၣ်ညါအီၤ, နအဲၣ်ဒိးဆၢထံၣ်အီၤ, နအဲၣ်ဒိးဆၢနၢ်ဟူအကလုၢ်ကထါသ့ၣ်တဖၣ်လၢနတၢ်အိၣ်မူပူၤကွ့ၢ်ကွ့ၢ်န့ၣ်လီၤ. အဃိဒီး တဟါညါအံၤ တၢ်ဂ့ၢ်လၢအစံးဘၣ်ပှၤ latest version တၢ်အိၣ်မူအသီန့ၣ် တၢ်အိၣ်မူအသီထီဘိတဘိယူၢ်ဃီန့ၣ် ပကအိၣ်မူအဂီၢ်န့ၣ် တမ့ၢ်တၢ်လၢအကီဘၣ်, မ့ၢ်ဒၣ်တၢ်ညီညီဖိလီၤ. ဒီးကစၢ်အကလုၢ်ကထါစ့ၢ်ကီးတဲဝဲဒၣ် ပမ့ၢ်ပှၤသ့ၣ်တဖၣ်အသီလီၤ. ပတမ့ၢ်ပှၤအလီၢ်လံၤသ့ၣ်တဖၣ်ဘၣ်. မ့ၢ်ဂ့ၢ်ဒ်လဲၣ် မ့ၢ်ကလၢပပုၢ်န့ၣ်မုၢ် အဝဲဒၣ်ဖးဝဲဒၣ်ကစၢ်အကလုၢ်ကထါတၢ်မ့ၢ်တၢ်တီန့ၣ် ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ကလီးစဲအဆၢဒိၣ် 3 အဆၢဖိ 10 န့ၣ် တဲဝဲဒၣ် ဒီးသုကူထီၣ်သိးထီၣ်က့ၤလံပှၤသီ လၢတၢ်မၤက့ၤအီၤအသီဆူတၢ်သ့ၣ်ညါ, ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လံ. ပတမ့ၢ်ပှၤလီၢ်လံၤလၢၤဘၣ်နီၤ, ပမ့ၢ်ပှၤအသီသ့ၣ်တဖၣ်. အဃိဒီးတနံၤညါအံၤ ပတၢ်အိၣ်မူန့ၣ် မ်ကမ့ၢ်တၢ်အိၣ်မူလၢအမ့ၢ်ဝဲဒၣ် up to date, တၢ်အိၣ်မူလၢအသီကတၢၢ် လၢကစၢ်ယွၤအဂီၢ်, ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအသီကတၢၢ်အဂီၢ်န့ၣ် တၢ်ဂ့ၢ်ဖိအိၣ်ဒၣ်ခံဘီလီၤ. တၢတဘီန့ၣ် လဲၤတၢ်ဒီးကစၢ်ယွၤလၢနတၢ်အိၣ်မူအပူၤန့ၣ်တက့ၢ်. ပှၤလၢအလဲၤတၢ်ဒီးကစၢ်ယွၤန့ၣ် ကစၢ်ယွၤလဲၤတၢ်ဒီးအီၤ, ဒီးအတၢ်အိၣ်မူန့ၣ်တလီၢ်လံၤနီတဘျီဘၣ်. ခံဘီတဘီန့ၣ် သ့ၣ်ညါကစၢ်ယွၤလီၤတံၢ်လီၤဆဲးလၢနတၢ်အိၣ်မူအပူၤန့ၣ်တက့ၢ်. ပှၤလၢအသ့ၣ်ညါကစၢ်ယွၤလၢအတၢ်အိၣ်မူပူၤသ့ၣ်တဖၣ်န့ၣ် ကစၢ်ယွၤကဟ့ၣ်အဝဲသ့ၣ်လၢတၢ်မၤနၢၤ လၢအသးသမူတၢ်လဲၤအပူၤန့ၣ်လီၤ. အဃိဒီး တနံၤညါအံၤ ဟ့ၣ်ဂံၢ်ဟ့ၣ်ဘါ သူၣ်ဘီၣ်သးစၢ်သ့ၣ်တဖၣ် ဒ်ပမ့ၢ်ပှၤသ့ၣ်တဖၣ်လၢအဲၣ်ဝဲဒၣ် update, latest version တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်အသိးန့ၣ် ပနီၢ်ကစၢ်ဒၣ်ပဝဲစ့ၢ်ကီး ပကအိၣ်ကတဲာ်ကတီၤပသးလၢကစၢ်ယွၤအဂီၢ်, ပကကွၢ်န့ၢ်တၢ်လၢကစၢ်ယွၤအဂီၢ်, ပဝဲသ့ၣ်တဖၣ်ဒီး ပမ့ၢ်ကဲတၢ်အသီသ့ၣ်တဖၣ်ထဲအံၤညါန့ၣ် ကစၢ်ယွၤလၢအတ့လီၤပှၤအံၤန့ၣ် ဆၢဒီးထံၣ်ဘၣ်ပတၢ်အိၣ်မူလၢအဃ့ဝဲလၤဝဲ အသီဝဲဒၣ်ထဲလဲၣ်န့ၣ် ပကဆိကမိၣ်, ဒီးပကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤ, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါယွၤလီၤတံၢ်လီၤဆဲး လၢပတၢ်အိၣ်မူအပူၤန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ် ဒီးသူၣ်ဘီၣ်သးစၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ.